မံၤမုၣ်ကိးမံၤမုၣ်ဟဲက့ၤနီၤ, ကွဲမုာ်နၤလၢယသးနီၢ်နီၢ်, လၢညါနၤဒီးယၤပလိာ်ကွဲတ့ၢ်လၢထံမုၢ်ကျိခံဂၤ, ခဲအံၤဘၣ်အိၣ်သယုၢ်ထဲယၤတဂၤ, ခဲအံၤကံကုာ်ဒီးဖိဒီးစၢ်လံနီၤ, နံၤဖိညၣ်ဖိဖးထီလံနီၤ, တခွဲဘူးဖိလၢနၤဒီးယၤပခွဲးတ့ၢ်ဝဲခံဂၤ, ယဖီထီၣ်ယသယုၢ်ယနၤ, ယတံၤသကိးလၢယအဲၣ်, နဒီး လီၤဒံးလီၤဒံး ဒီးနမၤဟူ, ဟူအကွဲးမ့ၢ်ဘၣ်ယၤ ကွဲးတဘၣ်န့ၣ် ဟူအတံၢ်ဆံညါန့ၣ် နဘၣ်ဝဲလဲၣ်. ဟ့ၣ်ဘၣ်လံ ဘၣ်လံ, ညၣ်ဖိ ညၣ်ဖိ ညၣ်ဖိ. ညၣ်ဖိ, ညၣ်ဖိ ညၣ်ဖိ. မ်ဒံးမ်ညါ, ယဝဲလဲၤလဲၤလီၤ ယတၢ်ဖိကီၢ်န့ၣ်. ဘၣ်နီၣ်ဝဲဘၣ်န့ၣ်. ဘၣ်ဘျးဒိလဲၣ်လဲၣ်. ဟးဃုအီၣ်ဒံးဃုအီၣ်ညါ, ဟးဃုအီၣ် မ့ၢ်သွံၣ်အဲၣ်ကဝဲၤအီၤသွံၣ်ဒီး, ထံတဘိဆံးလီၤန့ၣ်, တၢ်ဒုးသ့ၣ်ညါဒီးနီၤ. ညါအါအါအံၤ, အိ ဒူၣ်ခွဲးလီၤ, လီၤပှၤတထံၣ်ဒံး, အရၣ် ပလဲၤလံ, စကံအဟဲအီၤလၢထံကျိပူၤ, လၢထံကျိပူၤ, စကံဝဲခွံတဘိလီၤအံၤ. အံၤတၢ်သၣ်လၢ တၢ်တခါ တၢ်မနုၤလဲၣ်ဝဲ ယသးပ့ၤနီၣ်ဒံး, သ့ၣ်ဂၤ, ယဲ, လၢညါပူၤဖိသၣ်မၤမၤထူယဲ. အကိးမံၤဃ့ယသးပ့ၤနီၣ်အံၤ, ဘၣ်လံဘိလံ, အဝဲတပူၤဝဲကျါတဟူယဲ, မၤဒီးလံ. ညၣ်လၢ မဲဝါခိၣ်အံၤ လဲၤခိၣ်တဖျၢၣ်တဘိတဘိဘိအံၤ, ခိၣ်တထံၣ်လီၤန့ၣ်, ထၢကဆံလီၤဒီးဘၣ်ဒီဒူၣ်အံၤ ဘၣ်လူၤထၢကဒါအံၤ, ညၣ်ဖိပြ့လဲၤလဲၤ, ညၣ်ဖိတခါအံၤ, ညၣ်ထီဖိ တကိးကျ့ဒီဒူၣ်, ကိးကျ့သး, လၢပှၤဝံၤ တအၢနၤကိသၣ်ရၣ်. သၣ်ရၣ်, သၣ်ကထံမ့ၢ်တအၢနၤသ့ၣ်, သၣ်ရၣ်. လဲၤဃုအီၣ်ဘီလံ ကီးသၣ်ကွၢ်, တၢ်စူၤလီၤသီၣ်န့ၣ် ဘီၣ်ထီၣ်လၢဝဲယၤ, ယန့ၢ်ပာ်တၢ်ဒီးတဘ့ၣ်လံမးန့ၣ်, ပူၤဒီးယဘီထီၣ်ယၤလီၤ, ဘီထီၣ်အါဒ်လဲၣ်, ဝၣ်ဒီဒူၣ်, လၢလၢဟဲလၢယဝၣ်ဒီဒူၣ်. ကိဒိ, တဘီဝံၤလံ, ဝံၤလၢ ယဘီခီလဲၣ်န့ၣ်ဘၣ်, ယဝဲစံၣ်အိၣ်တၢ်လီၢ်အံၤ, ဝဲခးလီၤကဘီယူၤ, ဝဲစံၣ်အိၣ်တၢ်လီၢ်လၢ တၢ်ဂ့ၢ်ခံမၤထီၣ်ဒဲး, တဖျၢၣ်တဖျၢၣ်တဖျၢၣ်အံၤ, ဒဲးတဖျၢၣ်တဖျၢၣ်, ပၢ်အံၤတထါမ့ၢ်ဝဲလၢထးကီဘၣ်, တကျိဘၣ်ဒဲး, စံၣ်အိၣ်, စံၣ်လီၤလၢဖဲ, အဝဲအံၤ အဝဲ အကဲဝဲဒၣ်ဖုသၣ်ပှၢ်မး ဖုသၣ်ပှၢ်ဟဲစးဝဲဒၣ်ဖိလံ, ဟဲဖုသၣ်ပှၢ်နကွၢ်သးကွၢ်လၢ, ထံခိၣ်လၢဟဲစးဖိလံမး ဖိလံစံၣ်ဒၣ် ပယီၤ ဘီဘီ, ခဲဘီတထီၣ်အါဒံးဘၣ်နီၤ, ဆူၣ်လီၤ, ဆူၣ်လီၤသီသီ, ကဲလဲၣ်, အံၤလၢန့ၣ်, မၤဒဲးလၢတဖျၢၣ်, တက့ၤပှၤစံၣ်ပယီၤ, တဘျီညါအံၤပှၤတစံၣ်ပယီၤ ပှၤစံၣ်ကဘီယူၤ, ပှၤစံၣ်ကဘီယူၤလဲၤလဲၤ, တဘျီညါန့ၣ်, ပယီၤမးန့ၣ် ကသူကသ့ၣ်န့ၣ်တထံၣ်လၢၤဘၣ်, မၤပျံၤလၢကဘီယူၤတခါလီၤ, ဒဲးတဖျၢၣ်တဖျၢၣ်တၢ်ဂ့ၢ်, ထံကျိတဘိလီၤမံၤတၢ်မနုၤလဲၣ်, ဟါ, တၢ်စ့ကျိ, လၢတၢ်စ့ကျိ, ချၢၣ်လၢန့ၣ်တခိၣ် စံၣ်လၢပယီၤနီၣ်ဘၣ်လၢလၢညါခါစံၣ်ပယီၤဒီး, တခါကဲလီၤမနုၤ ယသးပ့ၤနီၣ်မံၤလဲၣ်, ဟီၣ်ဆၣ်လၣ်, ယဟီၣ်ဆၣ်လၣ်, ဟီၣ်ဆၣ်သးသးလံ, မ့ၢ်ယပဖီကပီၢ်ဒီး ဆီညၣ်န့ၣ်ဝံၤမး ဒီပုၢ်ဒီဝဲၢ်လၢသ့ၣ်ညါဟီၣ်ဆၣ်ထူအိၣ်တဂၤ, ဟီၣ်ဆၣ်, ဒီးဟီၣ်ဆၣ်လၢအံၤဖီလီၤလံ တယိၤဖိသးဒီး, သးဒီး ဆံးဆံးဖိလီၤ, ယပျိနၢ်အံၤ, ပနၢ်ပျိနၢ်, ပျိနၢ်ပှၤကီလၢ, ပျိနၢ်ပှၤ, ပျိနၢ်ပှၤသုးက့နွံကီးလၢထွံၣ်နၢ်အုၣ်, ထွံၣ်နၢ်အုၣ်သး သုးခိၣ်ကျၢၢ်ဟဲလီၤကွၢ်ဖိလံၤဒီးဖုဝါမ့ၢ်သး, အိၣ်ဒီးဝဲအံၤပှၤဃ့ၢ်ပယီၤ, ဃ့ၢ်ပယီၤ ဘၣ်အိၣ်လၢပှၤ, ပှၤအိၣ်လၢပှၤအိၣ်ယဲအံၤ, လၢညါဝဲနခါန့ၣ် ဘၣ်ဃ့ၢ်ပယီၤ, နးရၣ်ဒိၣ်ဒံးတခါဒံး ပှၤဃ့ၢ်ပယီၤ အိၣ်လၢထံပှၤပူၤ, ဖိလံၤတထီၣ်ဘၣ်ကၠိထီၣ်ဘၣ်ကီ, ဘၣ်ပျံၤဘၣ်ဖုး, ဖိသၣ်ကိးတဂၤတဂၤအံၤ ဖိသၣ်လါအံၤ စုပူၤသဝီဝဲ ဖိဒံဖိသၣ်လါအံၤ ကဘၣ်ထီၣ်ကၠိထီၣ်ကီၢ်အံၤ ခါဆူညါန့ၣ် ကဘၣ်ကဲထီၣ်ခိၣ်နၢ်အံၤ ဘၣ်အိၣ်လၢပှၤဝဲ ထံအိၣ်ပယီၤမၤထီၣ်ဒဲတဖျၢၣ်တဖျၢၣ်အံၤ တမူတကိး သုမ့ၢ်ထံၣ်ဒီး သုမ့ၢ်သးကညီၤ သုမ့ၢ်အဲၣ်ဒိးမၤစၢၤ သုဆဲးကျိးယၤသ့ အံၤ ထံအိၣ်ပယီၤတဂၤတဂၤ Hello ခိၣ်စူဧါ အိၣ်တဂၤ Hello ဟ့ၣ်လီၤအကိၣ်န့ၣ် အံၤနၤကိကိ ပှၤသးပှၢ်ကိၣ်လၢလဲၤလီၤတၢ်ဒုး ပှၤဖိသၣ်ကိၣ်ဝဲ တဲပှၤသးပှၢ် လၢယၤဒိးတဒ့မုၢ်မုၢ် ပစံၣ်ပယီၤအိၣ်လၢပှၤဖိဒံဖိသၣ်လဲၤ တထီၣ်ဝဲကၠိထီၣ်ဝဲကီၢ် ကၠိအံၤနီၤ အီဝံၤဧါ အီဝံၤဧါ လၢဘၣ်ခီဒီး ထီၣ်ဘၣ်ကၠိထီၣ်ဘၣ်ကီၢ်ဧါ အီဝံၤဧါ အီဝံၤဧါ အိၣ်လၢ ကၠိပှၤဘူးယဲ ဖိလံၤတထီၣ်ဘၣ်ကၠိထီၣ်ဘၣ်ကီၢ် ကၠိတၢ်ဃးအ့ၣ် ပဟိပနၢ်ဒ့ ဖိလံၤဘၣ်အိၣ်လၢပှၤဝဲတ့ထီၣ်န့ၣ်အဒဲ ဒုက္ခသည်လဲၣ်လဲၣ် စံၣ်ပယီၤ လၢညါခါန့ၣ် ဘၣ်စံၣ်ပယီၤ နး စးမစးယါတအိၣ် တၢ်မနုၤတအိၣ် နးစံၣ်ဒီးမလါစဲးမးတအိၣ်ဘၣ်န့ၣ် ယဲဒိးစ့ၢ်ကီး ဖးဒိၣ် အတၢ်သးစလ့ၣ်တၢ်န့ၣ် လဲၤထီၣ်လၢကီၢ်ဒ်လဲၤပာ်ဝဲန့ၣ် ပှၤဒဲကဝီၤ ပှၤ သ့ၣ်ပယီၤလဲၣ်လဲၣ်အံၤ မၤဒဲးဒဲးယဲ သ့ၣ်ပယီၤတၢ်ဒ်လဲၣ်လဲၣ် ဟီၣ်ပှၤ ဟီၣ်ပှၤ က့ၤစံၣ်ဒီး က့ၤစံၣ်ဒီးအံၤ ခုလၢ ခုမတရံဧါ ကထံလၢ် ကထံလၢ်အံၤ ကညီဖိစ့စ့အဘျီတၢ်ဒီးဒီးဃဲတြါအံၤ ကကနန အဝဲကညီခွါစ့စ့ ခုဘိလီၤ ကညီခွါစ့စ့ ခုမုာ်ကဲမး သုမ့ၢ်တအီၣ်ခုဘိန့ၣ် သုထံၣ်သကိးတခုတမုာ်ဘၣ် ခုတမုာ်ဘၣ် ဟးဘ့ လၢန့ၣ်ဟးဃုအီၣ်ပှၢ်တဂၤ ဟးဘ့အီၣ်ခုထံလၢ်တဂၤ ကညီခွါအံၤ ဃဲတြါတဒု ကုတဒု မၤမ့ၢ်န့ၣ်လီၤ ကထီၣ်ဒီးညၣ်ဖိ ထီၣ်ညၣ်ဖိအံၤ ခံဘ့ၣ်သၢဘ့ၣ်န့ၣ်တဘျီဂီၢ်မး တဘျီဝဲ ကညီဖိတၢ်အိၣ်မူယိယိဖိန့ၣ် ခုခုမုာ်မုာ် ဘၣ်ကူဘၣ်ဂီၤလီၤတအိၣ်ဘၣ် ပယီၤမ့ၢ်တဲခါဘၣ်န့ၣ် အိၣ်လၢဃုာ်လၢသံၣ် တၢ်ကိၢ်တၢ်ဂီၤတအိၣ် ဒီပုၢ်ဝဲၢ် သုမ့ၢ်အိၣ်ဘၣ်လၢ ဒိးဘၣ်လၢကါဒီးသးပ့ၤနီၣ် ကညီခွါလၢ ထံလီၢ်ကီၢ်ပူၤ ဟးဘ့အီၣ်တၢ်ဒီးယဲအံၤ ဘၣ်ဃုအီၣ်ဖိမါ ဖိမါအီၣ်နာ်က့တတဲနာ်က့ ဖိမါအီၣ်ခုလၢ်လီၤ ဖိမါအီၣ်ခုလၢ် ဖိဒိၣ်ဒီးတဂၤတဂၤနၤန့ၣ် မုၢ်နီတဂၤတဂၤ ညၣ်ဃၣ်မုၢ်လၢမ့ၢ်ယၤ ပှၤတပူၤလၢၤလီၤ လၢတၢ်မိၢ်တနံၤအီၤန့ၣ်နံၤအီၤန့ၣ် ဖိလံၤဒိၣ်ထီၣ်တဂၤတဂၤအံၤ, ယမၢဖၢ မ့ၢ်မုၢ်ကီၢ်မုၢ်ဟဲက့ၤနီၤ, ခဲကံနီၢ်တိဘျိဧါ, ခဲအံၤန့ၣ် အဝဲ တဲခါဖးထီၣ်လံမး, ခုလၢ်ဖိဖးထီၣ်လံ, ဒီးဖးလံ, ဒံဖိညၣ်ဖိ ပဒါပဒါထွံၣ် ဒံဖိညၣ်ဖိဖးထီၣ်လံ, ဟးဃုအီၣ်ပှၢ်, ဟးဃုအီၣ်ပှၢ်တနီၤ ဟးဃုအတၢ်ဒီတနီၤ, ဒီပုၢ်ဒီဝဲၢ်ဧၢ, သုမ့ၢ်အိၣ်ဝဲလၢထံလီၢ် ထံမုၢ်ကီၢ်ပှဲၤဒီး သးပ့ၤနီၣ်ပှၤတဂ့ၤအီၤ, သးပ့ၤနီၣ်တဂ့ၤ, သးပ့ၤနီၣ်ဒ်ကမၤလဲၣ်, ထံမ့ၢ်မုၢ်ကီၢ်မ့ၢ်ပှဲၤဒီး, ထံမ့ၢ်မုၢ်ကီၢ်မ့ၢ်ပှဲၤဒီး ဟဲက့ၤဃုအီၣ်တၢ်ဒီဒီးပှၤလၢအံၤ က့ၤဃုအီၣ်တၢ်ဒီတၢ်လၢ်ဒီးပှၤလၢထံဖိကျိအံၤ, ဖုယမုၢ်ပၢ် တၢ်ကူၣ်တၢ်ဂီၤတအိၣ်ဘၣ်, မ့ၢ်တစံၣ်ဘၣ်ပယီၤန့ၣ်, မ့ၢ်တစံၣ်ဘၣ်ပယီၤ ညၣ်ဖိ, ညၣ်ဖိလၢထံကျိပူၤ ဃ့ထီၣ်က့ၤလီၤ, ညၣ်ဖိဖးထီၣ်လံမး, ဘီၣ်ခဲအံၤဘီၣ်ထီၣ်လံ, မၤခွဲးထီၣ်သီသီဖိလီၤ, မၤမၤန့ၣ်ဃဲတဘ့ၣ် မၤခွဲးကီးဒံး, ပှၢ်ကစၢ်လဲၤလီၤ, ပှၢ်ကစၢ်, ပှၢ်အိၣ်လၢန့ၣ်ဘၣ်ကစၢ် တထံၣ်ကစၢ် ကစၢ်ပယီၤဖီၣ်လံဟါ, ပှၢ်ကစၢ်လဲၤလီၤ, အပှၢ်ကစၢ်လဲၤလၢ, လဲၤဘ့အီၤ ပနီၣ်ကျဲသၢ အံၤဘၣ်ဒ့ခိၣ်အဝဲ, ခူဝဲဒၣ်ထံဘိဘိ, ထံဘိဘိလၢန့ၣ်ဘၣ်, တခိၣ်ဒၣ်မူ, အယစံၣ်ဒဲအိၣ်လၢန့ၣ်, ကစၢၢ်ခိၣ်, ကစၢၢ်ခိၣ်ဒၣ်မူယဲလီၤအံၤ, ဃိဒံးဃိညါ တနံၤဂီၤတနံၤဂီၤန့ၣ် လၢပှဲၤဒီးတၢ်ခုၣ်ဂ့ၤလီၤ. စံၣ်အဖီလာ်, စံၣ်ဝဲဝီ, ဘၣ်ယၤဖးဒံး, ကဲဘူးဒီးဘူးယၤ တကုသး တကုသး, ပရီအံၤ, ပူဒီဒူၣ်, အိၣ်လၢကီၢ်ချၢအံၤ ဘၣ်ပှ့ၤအီၤအံၤ, free, free. ဟ့ၣ်အမံဒီး, အမံမးအံၤ, တတွံသး တတွံသး, တွံသးမံအီၤဒီဒူၣ်, တွံသးမံဆၢဂ့ၤမးအံၤ. လၢနီၤ ဘၣ်လံဧါ, အံၣ်ဒၣ်ဝဲ, ညၣ်ဖိဖိအံၣ်ဒၣ်ဝဲ, အံၣ်ကဝၣ်ဝဲ, ဝဲ ဖီဖီဖီ, ဟ့ၣ်အ့ၣ်လံဝၣ်ဝဲလံ, ယညၣ်ဖိလဲၤအ့ၣ်လၢဝၣ်ဝဲဒီး ဘၣ်တဘူၣ်ဘၣ်အံၤ, ဘၣ်နီၣ်ဘိယၤ, ဘၣ်နီၣ်ဘိယၤ, ဘိနီၤ. မ့ၢ်သ့ၣ်ညါဟဲကၠီၣ်ဒီးတၢ်တဃၣ်ကတံၢ်ဘၢဝံၤ, ဘၣ်လၢန့ၣ်ဘိလံ, ဘၣ်လၢအနီၢ်တပျၢ်တဘိလံ. ကီအံၤ ဝံၤလီၤတထံၣ် ဘၣ်ဒီဒူၣ်အံၤ ညၣ်ထီညၣ်လၤဖိအံၤ, ယဘၣ်တဘိညၣ်အံၤ, ဟးဝံၤဟးဝံၤလီၤဒီး လၢဖိန့ၣ် မ့ၢ်ဘၣ်ဒီး ဆွဲကံယါန့ၣ်, ဆွဲကံယါန့ၣ်, ဒဲလီၤ ခးတထံၣ် ဘၣ်ဝဲကူလီၤတၢ်ခးဘျုးဘျုး, ဝဲန့ၣ် ပှၤကိးလၢကညီခွါစံးစံးမး, ကညီခွါဒီး ကဲကုၢ် ဆ့ဆ့ပျိ တခွဲဘိ ဝံၤလီၤပှၤလံ, ဝံၤမ့ၢ် လၢတလိၣ်လံဘျၢန့ၣ်ဆၢတဘျုးဘ့ၣ်ညါလီၤ, ဟူလီၤတထံၣ်ဒံး, ဝါဆါထီၣ်အံၤ ညၣ်ဒီဒူၣ်အံၤ, ဝဲလဲၣ်လဲၣ်, ညၣ်ဒီဒူၣ်, ကဲတဘိတဘိအံၤ ယလၢဝဲလၢ ပဒါလၢ်အံၤ, ဒါလၢ် ပျီမ့ၢ်အပူၤ, ယထူၣ်လၢ ပဒါထံလၢ်ပှၤဘိးကၢ်တကး, ကၢ်တကး, နဝံၤဒီးလၢာ်ဘၣ်ဖီလာ်, ဆၢဖိ, ဆၢဖိဒိၣ်နီတဘ့ၣ်, ဝဲန့ၣ်ဆၢဖိအံၤပှၤ, ဆၢဖိ, ဆၢဖိနီၤ, ဆၢဖိ ကဒီးညၣ်ဖိ, ဆၢဖိညၣ်ဖိက့ၤ ဖီအီၣ်ကန့ၣ် အလါ, ဝံၤရၣ်, အအိၣ်မးတဘ့ၣ်လီၤဒီး, အဝဲပှၤ, ဖီၣ်ဟၢညၣ်န့ၣ်မး, မၤကၤလၢလၢကပၤအံၤ ဘ့ၣ်ဖိညၣ်ဖိစံးလၢ ဘၣ်တဘိလံ, လဲၤကွၢ်သးကွၢ်လၢ ကူန့ၢ်ဒံးအပူၤန့ၣ်မ့ၢ် အိၣ်တဘိဘိလဲၣ်, လၢအံၤန့ၣ်, အဝဲန့ၣ် ကကိဒိပၢ်ယ့ၤ, လၢဖဲအံၤ အဝဲဒၣ်ဘၣ်အဘိသွါယ့ၤ, ကနၣ်, အဝဲနီၢ်တကံမိၢ်နီၢ်တကံပၢ်, ပှၤခံဂၤခိၣ်နူာ်ဝဲပှၤခံ, ဝဲယဲဒၣ်ဘၣ်, ဘၣ် ဘၣ်ကနၣ်အံၤ, အံၤလၢထးကီနၣ်ဂ့ၤ, လၢခူတၢၢ်န့ၣ်, ယတကုသး တကုသး, တကုသး, ယဒီပုၢ်ဒီဝဲၢ်, ယသးလၢခီၣ်ထံးန့ၣ်ဂ့ၤ, တကုသး, ဒီဒူၣ်လၢအခံပူၤ တကုသး တကုသးအံၤ, လၢဖီလာ်အံၤ, လၢဖီလာ်အံၤ, အသးတဘၣ်တဘိအံၤ. ဘၣ်မၤတဘိအံၤဝဲန့ၣ်န့ၣ် ဟ့ၣ် ဘၣ်တဘိလံညါ, ညါပျဲၤဧါ, ညါလံ ညါလံ ညါလံ. ညါလံဘိ ညါလံဘိ, အံၤမၤဖျါလံဒံး, လီၤစဲးဒံး, ညါလံသိလၢထံထံ, ညါလံ, လၢထံထံ, ကဘၣ်သီဖိဒီး ထံဘိလံ, ညါလၢထံနၤကွၢ်ကၠိယၤညၣ်ဆၢမး, ဃုအီၣ်ဒံးဃုအီၣ်ညၣ်, တကွံ, ယၤ လီၤဒံးဃုအီၣ်ညၣ်, ဃုအီၣ်သးသမူ, မၤန့ၢ်ဝဲဘိလီၤ, ညၣ်ဖိအိၣ်ဧါ. ပှၤတအိၣ်ယၤ, အံၤညၣ်ခွံမ့ၢ်အံၤ, ယဲ ယၤဒုးလၢလၢခီ, လၢဃီခံ, ဟဲက့ၤ ဟဲ, ဟဲ, ဒံးဘုဒိ, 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 ဒံးဘုဒိမ့ၢ်တခါ, ဒီးပှၤလီၤဘ့အီၣ်မးန့ၣ်, ပှၤကၠိကျါအံၤ တၢ်ဒိးလၢအီၣ်မညီမညီ, ဒိးတၢ်လၢတၢ်ဃီန့ၣ် ဘီၣ်ဝါအိၣ်, ကွံပျိ, တၢ်ဒိးအံၤ, အီၣ်မညီမညီ. ကညီခွါဃုအီၣ်တၢ်ဒိးဃဲ, ယဲသးဒီးမ့ၢ်သး, သး, အံၤ, ယသးဒီလူၤ ယသးဒီဒူၣ်, ဒီစၢၤ, တမနုၤအီၤလီၤ, ပဖးအီၤဒုး, တကုၢ်ထူလၢလၢအံၤ, တကုၢ်သး တကုၢ်သး, အမံၤလီၤ. တကုၢ်သး, တကုၢ်သးလၢလၢအံၤ, တကုၢ်ထူၣ်. ကျိယွၤလီၤဃဲ, ဃဲရ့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 , တကုၢ်သး တကုၢ်သးလၢလၢ, တၢ်အိးထီၣ်လၢလၢ အီတကဲအီတကီလၢအံၤ. ဒီပုၢ်ဒီဝဲၢ်ဧၢ, ကညီကီၢ်န့ၣ်တလိၣ်ဘၣ်ပှ့ၤဘၣ်အံၤ, ရ့, သ့ၣ်ခံဝီခံတၢ်အိးထီၣ်လၢလၢ, ပှၤတကွံယဲတၢ်ဘၣ်အါတဟါန့ၣ်, ကွံမ့ၢ်, ကွံမ့ၢ်အီၤယဲအံၤ ကိးကွံဒဲးဒ်, ဂ့ၤမး ကစၢၢ်ခိၣ်န့ၣ် ညၣ်ဂ့ၤမး ညၣ်ဟးအိၣ်အါတက့ၢ်ကဲလီၤ. အကစၢ်ဖီမးအဖိအကကျဲန့ၣ်, မၤညါဟဲက့ၤလံ, က့ၤလံ မၤညါက့ၤလံ, ပာ်တၢ်ဒီးတၢ်လၢညါဖိ, မ့ၢ်အီၤတကိးဆံးသးဟါလၢ, နီၢ်ကျဲဆံးသးတဖျၢၣ်ခံဖျၢၣ်, ကသိးအီၤကဒံဒါ, ကဲမတၤလဲၣ်, ဒ်အီၣ်ကၢနၤတဖျၢၣ်ခံဖျၢၣ်ဒီပုၢ်, တလီၤဖဲယၤ, အ့ၣ် ဘ့ၣ်တၢ်ပၢၢ်ရၣ်ဒီး, ပၢၢ်တဘူၣ်လီၤဒီး, ထံနီၢ်ကွၢ်ကနၢၤသးလံလၢန့ၣ် ကညီဖိလၢကီၢ်သူလ့ၤန့ၣ် ထီၣ်သၢထံၣ်တုၤလီၤဒၣ်, ကၠီခံဖှံမး, ကညီဖိလၢကီၢ်သူလ့ၤ, တမ့ၢ်ဧါ. ကညီဖိလၢကီၢ်သူလ့ၤထီၣ်ပနၢၤသးလံ, မံနီတဘျီဘၣ်, မံနီတဘျီဒီးတအီၣ်ဘၣ်. နဒဲလီၤပိာ်ပိာ်ပိာ်ဧါ, မ့ၢ်ဒဲသီၣ်ပိာ်ပိာ်န့ၣ် မံလီၤ, ဒဲလီၤတဖျၢၣ်န့ၣ်ဧါ, မၤလံလၢ်, လဲၤထီၣ်တကွၢ်သးအံၤ, တၢ်အမိၢ်ခံဘ့ၣ်သၢဘ့ၣ်, ကွၢ်သး, ကွၢ်သးအံၤ, တကိးသ့ၣ် ဃုညါတစိၤဖိန့ၣ် ညါဒီဒူၣ်, ညါထီဖိ ညါပလၢ်ဖိ, က့ၤသ့ၣ်ဃၢညါ ဒ့ညါလံ. အိၣ်မူတံၢ်တၢ်သူၣ်တၢ်သးစိၤလီၤ, ဒီပုၢ်ဝဲၢ်သ့ၣ်ဧၢ တဲသု, ဟဲက့ၤအိၣ်လၢအံၤ, ကညီကီၢ်, ကညီကီၢ်အံၤ ညါဖိန့ၣ် နအီၣ်ဆၢလီၤဆီန့ၣ်ဒ်, ထံဂၤကီၢ်ဂၤဒ်, အဝဲတၢ်ဒိးလီၤပာ်ကီၢ်မၠိ အဝဲတဘၣ် အဝဲဖုအီၣ်ကွၢ်ဘၣ်တၢ်န့ၣ်, ဆွဲ, ဆွဲလီၤဒီး ဆွဲနာ်က့ဘၣ်အီၤအံၤမီၤဆွဲသးဒီး, ညါဖိလဲလဲ, ညါဖိလဲလဲ အံၤ, ဘၣ်ကိၢ်ဘၣ်ယလီၤ, အံၤ, ညါပျၢ်ဖိ လဲၤတၢ်ဘျၢတအီဘျီအဘံၣ်တၢ်လဲၤမး, ဃုအီၣ်ဒ့ၣ် ဃုအီၣ်ညၣ် ဃုအီၣ်ဘီၣ်, အိၣ်တၢ်ဒိၣ်တၢ်လၢ်စိၤယံၤလီၤတခါအံၤ, ကူဒီးညၣ်ဖိ, ပှၤဒ်ကံၢ်ကိဒိၣ်ခါဒီး တမ့ၢ်ကံၢ်ကိဒိၣ်ဧါ, ညၣ်ကွါ ညၣ်ကွါ ညၣ်ကွါလံ, ညၣ်ဖိဂၤ, ဘိအံၤလၢ ပဒါလၢ်န့ၣ်, ညၣ်ခွဲး, ညၣ်ဖိန့ၣ်ဂ့ၤမ့ၢ်ဒီးန့ၣ် အဝဲ, နဘၢဘၢဘၢဘျီနတိၤ, ပီၣ်တရီ ပီၣ်တရီ, အဝဲန့ၣ်ပီၣ်တရီ, အဝဲန့ၣ်ဒီးပစၢ်ဒီးလံ, ပၢ်ဒိၣ်မုၢ်ထံးလၢကဲဒီးဝဲလဲၣ်, တဲ ကညီကီၢ် ကညီကီၢ်, ကညီညၣ်ဖိ, ကညီညၣ်ဖိ, တမ့ၢ်အီၣ်မ့ၢ်ဝံၤန့ၣ်ဟဲက့ၤ ဝံၤဒီးကဘီယူၤဒီးဟဲက့ၤ, ပီၣ်တရီ, အဝဲ ဘီ ဆွဲ ဃံဖိ ဒီးညၣ်ဖိညၣ်ပျၢ်ဖိ ပနၢ်ကအီၣ်ဒိ ပနၢ်တကီၢ်ဒိဝဲ တၢ်ဒီးလၢ်ပၢ်မျိုးစုံ ပနၢ်တကီၢ်ဒိကန့ၣ် ကအီၣ်သံနီၤဒဲး တၢ်ဖိညၣ်ဖိဖးထီၣ်လံနီၤ, ဖးထီၣ်လံ, ထံဖိ, ဘူးနံၤဒီကံလိညၣ်ဖိဘၣ်, ကံလိပျဲအီၤယၤ, အိၣ်ဝဲဒီး နကွၢ်, ပှၤဒိတ့တီၤပှၤပာ်လီၤယိာ်, ပာ်လီၤလဲၤဟးဖီကစၢၢ်ကျါခါန့ၣ်, ပျံၤတဒံပျံၤတဒံ က့ၤဖီအီၤဒိဘျဲအီထံ နကွၢ်လီၤဝံၤလီၤဆၢဒီး, အံၤဒၣ်ဘိအါဘှဲအံၤဒုး, ကိးယၤလၢဝဲကိးလၢမၤကူလၢ်, ပှၤညီကိးလၢစီၤသုးမုၢ်ယဲ, ပှၤကိးလၢစီၤလၢ်ဝဲယဲ, တခါဃီလီၤမး, ကညီဖိ, ကညီခွါ, ကညီခွါဒိလံနီၤ, ဟဲက့ၤတုၤလံ, ဟဲက့ၤတုၤလၢဟံၣ်လံ, မ့ၢ်အဘီကဖီ, တၢ်လၢဝၣ်ပီပူၤ ဃ့လီၤန့ၢ်ခီၣ်ဖံးယိၤ, လၢဝၣ်ပီပူၤအံၤ, ဖီလၢဝၣ်ပီပူၤအံၤ, ဖီဒၣ်လၢဝၣ်ပီပူၤ ဒ့ဖိညၣ်ဖိ, ဆဲဖိ ပၢလီၤလံ, အိၣ်လၢကူန့ၣ်ဝံၤယၤ, ဖနုဖနုလံ ဝၣ်ပီဝံၤ, တနံၤအံၤဝဲန့ၣ် မိၢ်လီၤပၢ်လီၤကနး, ညၣ်ပလါကဲ ညၣ်ဖီ ဖီန့ၣ်လီၤ, ပလါကဲ, ဖီန့ၣ်လီၤ, ဖီလံ, အဝဲဘျီ ဝဲလၢထံကျိပူၤ, အဝဲဒီးခံဂၤဒဲး, နခံဂၤဒီးန့ၣ်အါဒံး, သးဖိညၣ်ဖိယၤ, သ့ၣ်ခိၣ်ဆီ, ဟ့, မၤထဲလၢဝံၤလီၤ. ထီၣ်အံၤ, ထီၣ်ဒီဒူၣ်, နံၤအံၤမုၢ်ဃိန့ၣ်ဒၣ်အံၤ, နီၢ်ဘၣ်လၢဃိလိၤ, ဃိလိၤကျိချံလိၤကျိနီၤ. အိၣ်ပှဲၤန့ၣ်ဒီး ဟ့ၣ်လီၤပှဲၤန့ၣ်ဒီး တထံၣ်ကိးထံၣ်, အိၣ်တၢ်တကနၣ်အံၤ, ဆွဲဖိအံၤ, ဖိအီၤဂၤ, ကွၢ်ကိး, ပှၤဖိအီၤမးဂၤ ကဖိအီၤ, ကဝဲဖိအီၤကလံ, ကဝဲဖိကဝဲထံကိးယၤဖိအီၤကလံ, ပှၤလၢဒဲဖိအံၤ, တမ့ၢ်ဘၣ်သးတၢ်ဖိန့ၣ် တမ့ၢ်က့ၤန့ၣ် ဟဲက့ၤကိးမုၢ်ဂၤအံၤနီၤ, အိၣ်တၢ်လၢထံကျိပူၤအံၤ, လၢဒဲဖိတဖျၢၣ်ပူၤ, ဒၢဖးဒိၣ်နီၤ, ကဘီယူၤက့ၤ, လဲၤအီၤလၢထံကျိယၤ, လဲၤအီၤလၢထံကျိယၤ, လီညါ, ဆီညါ, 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 အိၣ်မံလၢဝဲဘျီပူၤအံၤ, ဘုလီၤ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 အံၤ, ပီညၣ်ဖိလံ, မၤနညါနဘၣ်လူလီၤဖဲတၢ်ခၢၣ်သးန့ၣ်, ပီညၣ်ဖိ, ဖိလၢဝဲပီပူၤ, မၤဂၤလီၤ, မၤဂၤလီၤတၢ်ဖိဝဲဒံး, မၤကိးဒီးလၢ, ဂၤလီၤလံ ဂၤလီၤလံတၢ်ဖိ, ဟဲခီဖျိ ဝဲကဲမၤတၢ်နီၤ, မ့ၢ်လၢဘၣ်ဒြီမးဒိၣ်ဃုခံနီၤလီၤ, မ့ၢ်တဲလၢယအိၣ်န့ၣ် ကိညၣ်န့ၣ် လံနီၤအံၤ နဟဲက့ၤနတူၢ်ဘၣ်ယဲလဲၣ်ဝဲ, ပှၤတနံၤယဲလဲၤဃုအီၣ်ညၣ်လၢ ကျိဘိပူၤ, ဃုအီၣ်ညၣ်ယဲ ဃုအီၣ်ဘီယဲ ဃုအီၣ်တၢ်ဒီယဲ, လီၤခဲမူအလီၢ်ခံနဟဲက့ၤဒ်အံၤ, မ့ၢ်က့ၤဒ်ဘၣ်က့ၤတုၤဝဲ, လၢညါယဲက့ၤန့ၣ် ယကွၢ်ကၠိထီၣ်မးမး, လဲၤတလၢက့ၤတလၢမးမး, လံ, အီၣ်ဘၣ်လံ, ဝဲမုၢ်ဂၤနီၢ်ဝံၤအံၤ, အီၣ်ဝံၤနီၤ, မ့ၢ်အိၣ်ခုလၢတဘ့ၣ်မုၢ်ဂၤသးဟဲဘၣ်, တကတၢ်လၢ တကတၢ်ဖိဆံး, တၢ်ဆံးတဂ့ၤန့ၣ်, မ့ၢ်အိၣ်ခုကဲကီး ပှၤကဆိကမိၣ်လၢမုၢ်ဂၤသးဟဲနီၤ, တမ့ၢ်လၢတအဲၣ်ဒိးပာ်တ့ၢ်တမ့ၢ်ဘၣ်, ပှၤအိၣ်ဒၣ်လၢဝဲပှၤအီၣ်တၢ်လၢကၠီပျီ, ကညီပှဲၤ ကညီပှဲၤ, ကညီပှဲၤလၢသုးက့ယဲၢ်ဘၣ်နီၤ, ခဲန့ၣ် ဝဲက့ၤအီၣ်လၢသုးက့ယဲၢ်ထံကွၢ်ထံ, အကဲနံၤလဲၣ်လဲၣ်အီၤဒီးအီၤခဲအံၤ, အဝဲ, ပစိယနၤမုၢ်ယၤ, တဲတဂီၢ်ဒီးန့ၣ် ကးမုၢ်ကီးနီၤဝံၤဘျီ မုၢ်ကီးဘျီဖးတဆံးန့ၣ်, လၢန့ၣ် သးလၢနဒိးန့ၣ် နအီၣ်ဘၣ်တၢ်အီၣ်ယဲၢ်တဘျီဘျီယၤ, ဟးဘၣ်လၢပှၤကျါယဲၢ်တဘျီဘျီယၤ, ဟးလၢပှၤကျါယဲၢ်နီတဘျီဘၣ်, ယဲၢ်နီတဘျီဘၣ်, ဘၣ်ဆၣ်သနာ်က့န့ၣ် အီၣ်ဘၣ်လၢ, လၢခဲအူလီၤ ဘၣ်ဆၣ်သနာ်က့န့ၣ်, ယအီၣ်ဘၣ်တဘျီအံၤမးဒီး, ယအီၣ်န့ၣ်သးမုာ်, သးခု ယထံၣ်ဘၣ်, ထံၣ်ဘၣ်တမုာ်တခွါမးနီၤ မုၢ်ဖးတံၢ်မးနီၤ, ဒီးဃုအီၣ်စၢၤပှၤ, တၢ်တၢ်အီၣ်မးနီၤ, အဝဲဒၣ်, တၢ်အီၣ်အံၤအကဲဝဲဒၣ်လၢ သဘာဝ တၢ်အီၣ်အံၤကဲဝဲ organic လီၤမးနီၤ အဃိသတးန့ၣ် လၢမိၢ်ပၢ်ဖံဖုဒီးအီၣ်စၢၤပှၤန့ၣ်မး, တၢ်အီၣ်န့ၣ်, တၢ်အီၣ်တခါအံၤမး ကဲန့ၢ်ဂ့ၤန့ၢ်ဘၣ်မးနီၤ, ဘၣ်ကသံၣ်ကသီနီတမံၤ, နီၢ်ဂၤလၢဝဲဖီ, အဝဲလၢဝဲဖီ, အီၣ်မ့ၤလၢခံန့ၣ် ဝံၤဒိၣ်န့ၣ်ဒီးအီၣ်မ့ၤလၢနီၢ်တၢ်, ဖီကပိာ်ဒီးလၢဝဲဖီ, ဖီကပိာ်လၢဝဲဖီ, မ့ၢ်က့ၤထီၣ်ကီၢ်ချၢသးပ့ၤနီၣ်တဂ့ၤအီၤ, သးပ့ၤနီၣ်တဂ့ၤနီၤ, သးပ့ၤနီၣ်ဘၣ် ပှၤကညီသွံၣ်န့ၣ် သးပ့ၤနီၣ်ဘၣ် ခဲကီး တသးပ့ၤနီၣ်ပှၤကညီသွံၣ်ဘၣ် သးပ့ၤနီၣ်လၢအီၣ်တၢ်ဂၤဒ်ဝံၤတၢ်, သးပ့ၤနီၣ်ထၢမီၢ်လၢယီၤ, ယခွါ, အဃိဒၣ်န့ၣ်လီၤန့ၣ် ယခွါ, မုၢ်ခု, OK, OK, တၢ်ဘျုး.